ဂီၤလၢအဂ့ၤကိးဂၤဒဲးလီၤ. ပဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒီးပှၤ လၢ Zoom meeting အပူၤသ့ၣ်တဖၣ်စ့ၢ်ကီး, လၢ Facebook live stream သ့ၣ်တဖၣ်စ့ၢ်ကီး, လၢ YouTube သ့ၣ်တဖၣ်ကိးဂၤဒဲးစ့ၢ်ကီး လၢပကစၢ်ခရံာ်အမံၤ ပဆၢဂ့ၤဆၢဝါလိာ်သကိးပသးကိးဂၤဒဲးန့ၣ်လီၤ. တနံၤညါအံၤ ကစၢ်ယွၤကတိၤတၢ်ဒီးယၤ, ကစၢ်ကလုၢ်ကထါတခါအံၤ ယနၢ်ဟူအီၤလၢမနၤခီ 11 နၣ်ရံၣ်တခီမး, အဝဲဟ့ၣ်လီၤယၤအကလုၢ်ကထါတခါအံၤန့ၣ်လီၤ. ယနာ်လၢတမ့ၢ်ထဲဟ့ၣ်ယၤတဂၤဘၣ်, ဟ့ၣ်စ့ၢ်ကီးပဝဲသ့ၣ်တဖၣ် လၢတနံၤညါအံၤ ပကလဲၤတၢ် ဆူညါတၢ်ပျံၤလီၤမ့ၢ်အိၣ်ထဲလဲၣ်ဘၣ်ဆၣ်, ကစၢ်ယွၤ လၢပကမၤလိအီၤ, ကစၢ်ယွၤလၢအမ့ၢ်ပကစၢ်န့ၣ် စံးဝဲဒၣ်ပှၤဒ်အံၤ, ပျံၤတၢ်တဂ့ၤ, မ့ၢ်ယၤလီၤ. ယိၤဟၣ် 6:16 ဖျါဝဲဒၣ်အသိးန့ၣ်, လၢလံာ်မးသဲအပူၤစ့ၢ်ကီး ဖျါဝဲဒၣ်, ယိၤဟၣ်အပူၤဖျါဝဲဒၣ်, မၢ်ကူး အဆၢဒိၣ် 6 အပူၤစ့ၢ်ကီးဖျါဝဲဒၣ်န့ၣ်လီၤ. ပမၤလိန့ၢ်က့ၤတၢ် လၢပှၤဖိဆံး, ဖိသၣ်လၢဟးလိာ်သီသီ, ပစံးလၢမ့ၢ်ဒၣ်ပှၤ 2 နံၣ်ဃၣ်ဃၣ်, အဝဲသ့ၣ်တဖၣ်လၢအဟးလိာ်တၢ်န့ၣ်, အဝဲသ့ၣ်တဖၣ်လိၣ်ဝဲဒၣ် ပှၤတဂၤဂၤလၢကဟံးဃာ်အီၤ, လၢအဝဲသ့ၣ်ဟးလိာ်တၢ်န့ၣ်လီၤ. အဝဲသ့ၣ် ဘၣ်မနုၤအဃိလိၣ်ပှၤလၢကဟံးဃာ်အစုလဲၣ်န့ၣ်, ဘၣ်ယိၣ်ဝဲထဲပျံၤတၢ်လၢအဝဲသ့ၣ်ကလီၤဃံၤန့ၣ်လီၤ. အဃိယနၢ်ပၢၢ်ဝဲဒၣ်တၢ်လၢဖိသၣ်န့ၣ်လၢအိၣ်ဖျဲၣ်သီသီဒ်သိးယဲယဖိခွါစ့ၢ်, အက့တၢ်မံသီၣ်ဖၠးကနၣ်န့ၣ် ဖုးဘၣ်သး ပျံၤတၢ် အဃိန့ၣ် နဘၣ်အိၣ်လၢအကပၤတဂၤလီၤ. လၢမိၢ်ဒၢလီၢ်ပူၤဒ်ပတသ့ၣ်ညါ, အန့ၣ်တခါဒ် နွေးထွေးလုံခြုံမှုဂ့ၤ, ဘၣ်ဆၣ်စးထီၣ်လၢအဟးထီၣ်လၢဒၢလီၢ်အချၢအံၤန့ၣ် ပှၤကိးဂၤဒဲးပျံၤတၢ်လီၤ. ဖိသၣ်အဃိဧါ, တမ့ၢ်ဘၣ်. ပှၤသူၣ်က့သးပှၢ်လၢအိၣ် 70 ဘျဲၣ် 80 ဘျဲၣ်သ့ၣ်တဖၣ်စ့ၢ်ကီး ပဘၣ်ထွဲဒီးအဝဲသ့ၣ်တဖၣ်န့ၣ် တဘၣ်သံတဲဒၣ်ခီၣ်တကါ လၢကကါဝဲန့ၣ် တဘျီဘျီပဘၣ်ဝံၢ်ဆၢထၢၣ်အီၤ ပဘၣ်လဲၤတၢ်ဒီး အဝဲသ့ၣ်ဘၣ်ယိၣ်လၢ ကလီၤဃံၤဒီးပျံၤတၢ်စ့ၢ်ကီးန့ၣ်လီၤ. အဃိန့ၣ် ယသ့ၣ်နီၣ်ထီၣ်က့ၤ ဖဲမဲာ်ညါပအိၣ်လၢလၢၢ်ဒိၣ် Polo Ground ဟါခီလါကပီၤန့ၣ် ပှၤဒိးလိသးစဲးပ့ၤ အဝဲလဲၤဒိးလိသး ပှဲၤလၢပှၤဒိးလိသး ဖဲန့ၣ်န့ၣ် ပှၤကၢၤပှၤကဘၣ်အိၣ်လီၤ. ကွၢ်လၢမဲာ်ညါလီၤနီၤ, လီၢ်ခံယအိၣ် ဒီးပဝဲသ့ၣ်တဖၣ်ပဒိးလိစဲးပ့ၤလီၤ. ပဒိးဟူးထီၣ်တစဲးလံဧါန့ၣ် အဝဲပျၢ်လီၤပှၤတဘူၣ်ဘၣ်. အဝဲဒၣ်လူၤပိာ်ဒံးပခံ လၢပဒိးလိပသး လံာ်ယီၤခီၣ်အံၤအဆၢကတီၢ်လီၤ. အဃိကစၢ်ခရံာ်စ့ၢ်ကီးပျၢ်လီၤပှၤအလိၣ်တဘူၣ်ဘၣ်. ကစၢ်ခရံာ်တပျၢ်လီၤပှၤအလိၣ်တၢ်မုာ်. ဖဲယမၤလိန့ၢ်တၢ်ကတိၤတခါ ယိၤဟၣ်အဆၢဒိၣ် 6 ဖဲန့ၣ် ပမ့ၢ်ကွၢ်ဝဲဒၣ်ဖဲန့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်လၢပကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ် အတၢ်ရ့လိာ်ဘၣ်ထွဲလိာ်သးဘူးဘူးတံၢ်တံၢ်န့ၣ်လီၤ. အဃိန့ၣ် တနံၤညါအံၤလၢပျံၤတၢ်တဂ့ၤ မ့ၢ်ယၤလီၤ. အဖီလာ်န့ၣ် ပကဟံးန့ၢ်တၢ်ဂ့ၢ်တၢတထံၣ် လၢပကလဲၤသကိးတၢ်ဆူညါ ဖဲတၢ်ကီအိၣ်ဝဲဒၣ်အခါန့ၣ် တၢ်နီၤဖးတၢတထံၣ် လၢပဝဲသ့ၣ်တဖၣ် ပကမၤလိဒီးဟံးန့ၢ်အီၤဒ်ကစၢ်ကလုၢ်ကထါအသိးန့ၣ် ဖဲကလံၤတလိၤအဆၢကတီၢ် လဲၤဒီးပှၤလၢထံဖံးခိၣ်လီၤ. တၢ်နီၤဖးတၢတထံၣ်န့ၣ် ဖဲကလံၤတလိၤအဆၢကတီၢ်န့ၣ် လဲၤဒီးပှၤလၢထံဖံးခိၣ်လီၤ. ဖဲအံၤပမ့ၢ်ကွၢ်လံာ်စီဆှံ တၢ်အိၣ်အသး ဒီးတၢ်မၤအသးအဆၢကတီၢ်န့ၣ် ပကစၢ်ခရံာ် စံၣ်တဲၤတဲလီၤတၢ်ဝံၤ နုာ်ဆဲဝဲဒၣ်ကမျၢၢ်သ့ၣ်တဖၣ် အဃိန့ၣ် ခဲအံၤပမၤဂ့ၤထီၣ်တၢ်တခါအံၤမး ပဘါယွၤမ့ၢ်ဝံၤ ပလဲၤခီဝဲဒၣ်လၢတၢ်မဲာ်ညါ ဒီးဒ်သိးပကဟံးစုကွၢ်မဲာ်သး ဘၣ်ဆၣ်ပှၤတနီၤနီၤမ့ၢ်တအဲၣ်ဒိးနုာ်ဆဲးပှၤ ဟဲက့ၤထီၣ်လံတပၤလီၤ နဘၣ်ဟးလူၤနုာ်ဆဲးက့ၤအီၤလၢတၢ်ချၢ. ယနၢ်ပၢၢ်ဖဲကစၢ်ခရံာ်ဝဲဒၣ် ပျၢ်လီၤပှၤဂီၢ်မုၢ်မုၢ်မုၢ် လံာ်စီဆှံတဲဝဲဒၣ်ဒ်န့ၣ်မး တပျၢ်လီၤပစူၢ်ပတ့ဘၣ်. ပျၢ်လီၤဝဲမုာ်မုာ်ဝံၤမး တဲဝဲဒၣ်အပျဲၢ်သ့ၣ်တဖၣ် ဒ်သိးမုၢ်ကပုၢ်ဒ့ခွါသရၣ်ယသးဖးထီၣ်ဝဲဒၣ်န့ၣ်, ဒီးပကထံၣ်ဘၣ်ဒၣ်ဒ်လဲၣ် လံာ်ယိၤဟၣ်အဆၢဒိၣ် 6 ဖဲအဆၢဖိ 16 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် တၢ်လၢအဝဲတဲဝဲဒၣ်ဖံဖျါဝဲဒၣ်လီၤတံၢ်လီၤဆဲးမးလီၤ. တဲဝဲဒၣ် ဒ်သိးကလဲၤဆိဆူပီၣ်လဲၣ်အဝးဘးခီန့ၣ်လီၤ. မ့မ့ၢ်ကစၢ်ခရံာ်န့ၣ် တၢ်လၢအမၤညီနုၢ်ဝဲတခါန့ၣ် ဘါထုကဖၣ်တၢ်လၢယွၤန့ၣ်လီၤ. အအံၤပမ့ၢ်ကွၢ်ဝဲဒၣ်လၢလံာ်စီဆှံအဂၤတတီၤ လၢလံာ်မၤကူးအပူၤစ့ၢ်ကီး ပထံၣ်ဘၣ်ဝဲဒၣ်န့ၣ်လီၤ. အအံၤမ့ၢ်တၢ်ဂ့ၢ်တခါ လၢအိၣ်ဖျါသးလၢလံာ်စီဆှံပူၤန့ၣ်လီၤ. အဃိ ပကကွၢ်ဝဲဒၣ်လၢလံာ်မၤကူး 6 ပူၤအံၤန့ၣ် အဆၢဖိ 48 န့ၣ်တဲဝဲဒၣ်ဒ်လဲၣ်န့ၣ် ဖံတဲဝဲဒၣ် ပကထံၣ်ဘၣ်ဒၣ် အဂ့ၢ်ဒ်အံၤ, တုၤ 47 န့ၣ်ဘၣ်, ကဘီန့ၣ်အိၣ်ဝဲလၢပီၣ်လဲၣ်အသးကံၢ်ပူၤ, 46 န့ၣ် တုၤအပျၢ်ကွံာ်အီၤဝံၤဒီး လဲၤထီၣ်ဘါထုကဖၣ်တၢ်လၢကစၢၢ်တဖျၢၣ်အလိၤလီၤ. ဆိဒီးပျၢ်ကွံာ်ဝဲဒၣ်ပှၤဂီၢ်မုၢ်ဝံၤလံ, တကးဒံးဘၣ်ပျၢ်ဝဲဒၣ်အပျဲၢ်သ့ၣ်တဖၣ်, ဆိနမ့ၢ်ပျၢ်ပှၤန့ၣ် ပမၤဒ်လဲၣ်. Goodbye, တၢ်တၢ်လီၤ, လဲၤပာ်စၢၤဟီ. စီၤယိၤဆိကမိၣ် ပဝဲသ့ၣ်တဖၣ် တၢ်ဘါယွၤဝံၤ, ပှၤလၢပနှုတ်ဆက်အီၤဝံၤ, ပတဲဒၣ်ခဲတနွံပကထံၣ်လီၤပသးနီၤ. ဝံၤတဒဲးပလဲၤဘါထုကဖၣ်လၢအဂီၢ်ဆိ လိၣ်အံၤတမ့ၢ်ဧါ. ကစၢ်ခရံာ်လဲၤဘါထုကဖၣ်လၢကစၢ်ယွၤ လၢအပျဲၢ်အဘီၣ်သ့ၣ်တဖၣ်အဂီၢ်, အပျဲၢ်အဘီၣ်သ့ၣ်တဖၣ်စ့ၢ်ကီးပျၢ်ဝဲမုာ်မုာ်လံ, လၢကမျၢၢ်စ့ၢ်ကီးပျၢ်ဝဲမုာ်မုာ်ဒီး မၤဝဲဒၣ် goodbye ဝံၤလံ. ဘၣ်ဆၣ်တနံၤအံၤကစၢ်ခရံာ်န့ၣ် အဝဲဒၣ်တစံးဆၣ်ပှၤထဲဒၣ်လၢပျၢ်လီၤပှၤဒီးဘါထုကဖၣ်လၢပဂီၢ်ဘၣ်. အဂ့ၢ်ဒ်လဲၣ်, ကျဲလၢပလဲၤအီၤတခါဂ့ၤတခါဂ့ၤန့ၣ် တၢ်ကီအိၣ်ဝဲဒၣ်လီၤ. ဖဲ 48 န့ၣ်တဲဒၣ် ကလံၤတလိၤဘၣ်လၢအပျဲၢ်အဘီၣ်သ့ၣ်တဖၣ်လဲၤတၢ်လၢပီၣ်လဲၣ်အံၤအခၢၣ်သးန့ၣ်, ဆိဖဲန့ၣ်န့ၣ် တၢ်လဲၤကျဲန့ၣ် တလိၤဘၣ်. ကလံၤတလိၤဘၣ်စ့ၢ် အဝဲသ့ၣ်ကၢၢ်က့ၤဝဲဒၣ်ကစီဒီ, ဒီးတၢ်ဆၢကတီၢ်တၢ်အိၣ်သးဖဲန့ၣ်န့ၣ် တဲဝဲဒၣ်ဖးဖီမုၢ်, ပမ့ၢ်ကွၢ်လၢလံာ်စီဆှံခ့ခါကျိာ်တဲ ဂီၤခီ 3 နၣ်ရံၣ်ဒီး 6 နၣ်ရံၣ်အဘၢၣ်စၢၤ, ဆိဒ်န့ၣ်အဆၢကတီၢ်န့ၣ် နမံကိး ကယ်ဆယ်ရေး တၢ်ဘၣ်မးကပၢၢ်လီၤဒံးဧါ. ကယ်ဆယ်ရေး တၢ်တမ့ၢ်ကပၢၢ်လီၤဒံးဘၣ်. ဒီးတကးဒံးဘၣ်မုၢ်ဒီးတဝါဒံးဘၣ်. လံာ်တပၤန့ၣ် ကလံၤတခါန့ၣ် တလိၤန့ၣ် တရူးတၢ်ဆၢကတီၢ်ဘၣ်နီၤ. မုၢ်မ့ၢ်ဝါမး ယကတလိၤဒံးနၤ တလဲၤတတဲဘၣ်. အခဲအံၤနတထံၣ်တၢ်နီတမံၤ. ဒီးတကးဒံးဘၣ် ကလံၤဒီးတလိၤကၢၢ်က့ၤဝဲဒၣ်ဒီး မၤက့ၤဝဲဒၣ်တန့ၢ်ဘၣ်. ဆိဒီးအဝဲသ့ၣ်အိၣ်လၢချံပူၤအဆင်တပြေလၢၤဘၣ်. တဘၣ်သုတဲလၢဖးဖီမုၢ်ပှၤကမံမုာ်တဂ့ၤ. တုၤတၢ်ကီတၢ်ခဲဘၣ်နၤ ဖးဖီမုၢ်နာ်က့ နမံတချုးဘၣ်. အခဲအံၤမတၤမးမံတန့ၢ်ဘၣ် လၢချံတဘ့ၣ်အံၤပူၤန့ၣ် မတၤမးမံတသ့ဘၣ်. ဆၢကတီၢ်ဖဲန့ၣ်န့ၣ် လီၤကမၢကမၣ်တခါန့ၣ်လီၤ. ပကကွၢ်ဝဲဒၣ် ဖဲန့ၣ် ကစၢ်ခရံာ်လဲၤထီၣ်ဒီးဘါထုကဖၣ်လီၤ. ဘၣ်ဆၣ်လၢတၢ်ထုကဖၣ်န့ၣ် ဒီးယ့ၣ်ၡူးထံၣ်အဝဲသ့ၣ်လၢကလံၤတလိၤလၢအကျဲန့ၣ်လီၤ. ကစၢ်ခရံာ်န့ၣ်မ့ၢ်ပှၤတဂၤလၢဘါထုကဖၣ်လၢပဂီၢ်တကးဒံးဘၣ်န့ၣ် အဝဲထံၣ်ဝဲဒၣ် ကျဲလၢနလဲၤအံၤန့ၣ် တလိၤဘၣ်လီၤ. အဃိန့ၣ် တၢ်တခါအံၤဒ်လီၤကမၢကမၣ်ဒိၣ်မး လၢပကစၢ်လၢအအဲၣ်ပှၤတဂၤအံၤ တမ့ၢ်ထဲပျၢ်လီၤပှၤလၢတၢ်ထုကဖၣ်ဘၣ်, တမ့ၢ်ထဲမၤပှၤ goodbye ဘၣ်. တဲဒ်မးယသ့ၣ်နီၣ်မုၢ်ဂၤတဂၤ တၢ်အိၣ်ဖှိၣ်သရၣ်သံကွၢ်, ဟ့ၣ် ကစၢ်ခရံာ်တချုးက့ၤထီၣ်လၢမူခိၣ်ခါန့ၣ် မၢလီၤတ့ၢ်အပျဲၢ်အဘီၣ်ဒ်လဲၣ်. ဒီးမတၤမၤတတဲတၢ်နီတဂၤဘျီ အဝဲန့ၣ်စ့စါ ဖဲန့ၣ်ဘျီန့ၣ်အိၣ်လၢလီၢ်ခံကတၢၢ်န့ၣ် တဲအသရၣ်ဧၢ ကမ့ၢ်ဒ်လီၤ, အ့ၣ် ကမ့ၢ်ဒ်လဲၣ် နၤတဲအီၤ, ယတချုးဟဲဘါယွၤအခါမး, ယလံၤခွါသံကွၢ်ယၤ ဖံနသးလဲၤပျဲၢ်, အါ ဖံသးလဲၤဘါယွၤ, အဖံတၢ်တၢ်နီၤ, ကစၢ်ခရံာ်ကတဲတ့ၢ်ပှၤတၢ်တၢ်လၢ်, ယဆိကမိၣ်တၢ်အိၣ်မူကစၢ်ခရံာ်မ့ၢ်တၢ်တၢ်နၤန့ၣ် တနံၤညါအံၤတမ့ၢ်နကတုၤလၢၤဘၣ်. အဃိန့ၣ် တနံၤအံၤကစၢ်ခရံာ် တမ့ၢ်ပှၤတဂၤလၢထဲ ယကဘါထုကဖၣ်လၢသုဂီၢ်ဒီးပျၢ်လီၤပှၤဘၣ်, တမ့ၢ်ထဲမၤပှၤတၢ်တၢ်ဒီးပျၢ်လီၤပှၤဘၣ်. တဲဒၣ်လဲၣ်, လၢတၢ်ထုကဖၣ်န့ၣ် အဝဲဒၣ်ထံၣ်ဝဲဒၣ်အဖိအလံၤသ့ၣ်တဖၣ်အံၤ အကလံၤတလိၤဘၣ် ကၢၢ်က့ၤဝဲတန့ၢ်ဘၣ် ဒီးတၢ်ဆၢကတီၢ်မသွားချင်စရာကြီး လၢဂီၤခီ 3 နၣ်ရံၣ်အဆၢကတီၢ် တၢ်ခံးကလံၤမုၢ်အီၤဒိၣ်လီၤ. ဘၣ်ဆၣ်ဖဲန့ၣ်န့ၣ် ဒီးထံၣ်အဝဲသ့ၣ်ကလံၤတလိၤဘၣ်န့ၣ် တနံၤညါအံၤ ပဝဲသ့ၣ်တဖၣ် တဘၣ်ဆိကမိၣ်လၢယ့ၣ်ၡူးတထံၣ်ပှၤတဂ့ၤ. တနံၤညါအံၤ ပအိၣ်လၢတၢ်လီၢ်အံၤထံၣ်ပှၤ, ပအိၣ်လၢတၢ်ကီတၢ်ခဲအပူၤထံၣ်ပှၤ, ပအိၣ်လၢတၢ်လီၢ်ဖဲလဲၣ်ဖဲလဲၣ်န့ၣ်ထံၣ်ပှၤန့ၣ် လံာ်စီဆှံတနီၤ ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. လံာ်ကတိၤဒိ အဆၢဒိၣ် 15 အဆၢဖိ 3 န့ၣ်တဲ, ယွၤအမဲာ်အိၣ်ဝဲလၢတၢ်ကိးပူၤဒဲး, နအိၣ်လၢကဘီယူၤဖီခိၣ်, နအိၣ်လၢပီၣ်လဲၣ်အသးကံၢ်ပူၤ, နအိၣ်လၢကစၢၢ်ခိၣ်ကလိကျါ, နအိၣ်လၢသ့ၣ်ခီၣ်ထံးဝၣ်ခီၣ်ထံး, အဃိသတးန့ၣ် စီၤဖံလံးပူးကစၢ်ခရံာ်ကိးကး နအိၣ်လၢသ့ၣ်တခိၣ်အခီၣ်ထံးအခါန့ၣ် ယထံၣ်နၤလီၤ. အဃိန့ၣ် တနံၤညါအံၤ ပအိၣ်ဖဲလဲၣ်ဖဲလဲၣ် ယွၤထံၣ်ပှၤ ဒီးကွၢ်တၢ်အၢဒီးတၢ်ဂ့ၤလီၤ. တနံၤညါအဝဲထံၣ်ပှၤန့ၣ်မ့ၢ်လဲၣ်, ဆန်းစစ်ဝဲဒၣ်ပသးန့ၣ်လီၤ. အဃိန့ၣ် တနံၤညါအံၤ ပအိၣ်ဖဲလဲၣ်ဂ့ၤ, တဘၣ်ဆိကမိၣ်လၢမ့ၣ်အူတဟဲအဃိ ကစၢ်ယွၤတထံၣ်နၤတဂ့ၤ. တဘၣ်ဆိကမိၣ်လၢနအိၣ်လၢလီၢ်မံခိၣ်အဃိ ပ့ၢ်ပီၤပူၤအဃိ ကစၢ်ယွၤတထံၣ်နၤတဂ့ၤ. တဘၣ်ဆိကမိၣ်လၢနအိၣ်လၢတၢ်သနၢၣ်အဃိ ကစၢ်ယွၤတထံၣ်နၤ. အဝဲပှၤန့ၣ် ယလဲၤဘါယွၤလၢစ့ၣ်ကပူၤတဘျီ တၢ်တခါအံၤလုၢ်လၢ်တခါအံၤဒုးတဂ့ၤဂီၢ်ဘၣ်. ဖဲပှၤဂၤဆှၢတၢ်ဘါဝံၤဘျီန့ၣ် ပှၤတဲ ပကဘါထံကဖၣ်လီၤ. သးစၢ်ညီနုၢ်န့ၣ် ပှၤမ့ၢ်ဘါထံဘၣ် ကၠွးထီၣ်အခံလီၤ. အဘျီယဲအံၤတဲ ယကဘါထံဘၣ် နာ်က့တဘျီအံၤ တၢ်ထိၣ်ဟူးထိၣ်ဂဲၤလၢယကဘါထံဘၣ် စိာ်ထီၣ်မဲာ်လီၤ. ဒီးနဘါထံဘၣ် နစိာ်ထီၣ်နမဲာ်လီၤ မတၤဂ့ၤဆၢထၢၣ်ကဘူၣ်လဲၣ်. နမ့ၢ်ဘံၣ်နမဲာ်ခါဒ်အဝဲသ့ၣ်ဟံးတၢ်ခွဲးတၢ်ယာ်မး, တုၤနစိာ်ထီၣ်နမဲာ် နဘါထံဘၣ် အဲၣ်ဒိးကၠွးထီၣ်ခံလၢတၢ်သရၣ်ကွၢ်ပှၤ, ယတဲတဘၣ်ပျံၤလၢသရၣ်ကွၢ်ပှၤတဂ့ၤ, ပျံၤလၢကစၢ်ယွၤလၢအကွၢ်နၤဟီ. အဃိတနံၤညါအံၤ Sunday School ဖိသၣ်သ့ၣ်တဖၣ်မ့ၢ် ဟ့ၣ်သရၣ်ဟဲက့ၤနီၤ ဆိတဲသ့ဂ့ၤလီၤ. စးထီၣ်တနံၤညါအံၤန့ၣ် ပဘၣ်ပာ်သူၣ်ပာ်သးလၢတၢ်ဂ့ၢ်တခါအံၤန့ၣ်လီၤ. ယ့ၣ်ၡူးထံၣ်နၤန့ၣ်လီၤ. အပျဲၢ်အိၣ်လၢပီၣ်လဲၣ်သးကံၢ်ပူၤ, အက့စ့ၢ်ကီးအဝဲဒၣ်တမ့ၢ်လဲၣ်, ဒီးအဝဲဒၣ်ထံၣ်ယွၤအမဲာ်အိၣ်ဝဲဒၣ်လၢတၢ်လီၢ်ကိးပူၤဒဲးထံၣ်ပှၤလီၤ. ပှၤကဒီးဖဲခံကွဲးနီၣ်တၢ် 16, ခံကွဲးနီၣ်တၢ် 16 ဆၢဖိ 9 န့ၣ်, ဖဲပကထံၣ်ဘၣ်ကဒီး ကစၢ်ခရံာ်အတၢ်အၢၣ် ယွၤအတၢ်အၢၣ်လီၤတၢ်ဒီးပှၤဖဲန့ၣ်, 16 ဆၢဖိ 9 န့ၣ်တဲလဲၣ်, ယွၤအမဲာ်ဟးဝ့ၤဝီၤတၢ်လၢဟီၣ်ခိၣ်ချၢဒီဘ့ၣ်ညါ, ဒ်သိးအကပာ်ဆူၣ်ထီၣ်အသး လၢပှၤလၢအအိၣ်ဒီးအီၤအသးဒီဖျၢၣ်ဒီးအီၤအဂီၢ်န့ၣ်လီၤ. ကစၢ်ယွၤအမဲာ်မ့ၢ် နဲနတပၢၢ်လီၤဒုး ဟးဝ့ၤဝီၤရၤက့ၤဝံၤလံ. မတၤန့ၣ်အဲၣ်ယၤ, မတၤန့ၣ်တအဲၣ်ယၤလဲၣ်န့ၣ် အဝဲဒၣ်ရၤဝဲဒၣ် တမ့ၢ်ထဲကီၢ်ပယီၤဘၣ်နီၤ. တနံၤညါအံၤမ့ၢ်ဝဲဒၣ် ဟီၣ်ခိၣ်ဒီတဘ့ၣ်လီၤ. အဝဲဒၣ်ဟးလူၤရၤဝဲဒၣ် ပထီၣ်လံာ်စီဆှံကၠိ, နတထီၣ်ဒၣ်ပြဲတန့ၢ်ဘၣ်. ဘၣ်ဆၣ်နလဲၤထီၣ်လံာ်စီဆှံကၠိယံာ်ဘျီန့ၣ် နကၠီဘၣ်ဝးလီၤကွၢ်, တၢ်တခါတၢ်မိၣ်တထီၣ်နသးဘၣ်. အဃိန့ၣ် ပဒီပုၢ်ဝဲၢ်တဂၤ အဝဲဒၣ် အဲၣ်ဒိးဒုးဂဲၤဆၢထၢၣ်ကစီဒီကွၢ် ဒီး အဝဲဒၣ်ဂဲၤဆၢထၢၣ်တန့ၢ် ဂဲၤဆၢထၢၣ်န့ၢ်လၢအခံတကူၣ်လီၤ. ဂဲၤဆၢထၢၣ်န့ၢ်လၢအခံတကူၣ်ဒုးထီၣ်ဃာ်အံၤသဲ, နာ်က့အခိၣ်တကူၣ်ယူၢ်ထီၣ်တန့ၢ်ဘၣ်. အဘျီမံဘၣ်ဂ့ၤသးဒ်န့ၣ်လီၤ လၢလံာ်စီဆှံကၠိဖိအကျါ. ဖဲန့ၣ်အီၤန့ၣ် သ့သ့ဘၣ်ဘၣ်ဘၣ်ကဒီးလၢပပၢ်ကၠိခိၣ်န့ၣ် ဟးလူၤရၤနၤ. အဘျီအဝဲလဲၤတီၢ်ဝဲဒၣ်အခံ, အဝဲဆူၣ်အၢဆံ လၢယံာ်ဒီးတၢ်တမံၤန့ၣ်ဒီး လဲၤတီၢ်ဒၣ်, စၢၤတၢ်, တၢ်တမၤသီၣ်ကလုၢ်စိတသ့ၣ်ညါ, အဆူၣ်အခံလီၤအံၤဘျီ, သးဒိၣ်ဒီးသးကတဲ, မ့ၢ်မတၤတဂၤန့ၣ် ဟဲမၤတံာ်တာ်ကွၢ်ဒီးဘၣ်ထံၣ်လၢသရၣ်ဒံးကၠိခိၣ်လီၤ အဃံလီၤတၢ်ကနၣ် လဲၤဃ့လၢဒီဖျၢၣ်တပျၢ်မဲာ်ပျၢ်နါ. အဃိန့ၣ် တနံၤညါအံၤပဝဲသ့ၣ်တဖၣ်စ့ၢ်ကီးန့ၣ် ပပျံၤတၢ်ကၠိခိၣ်ဟးလူၤဆဲးက့ၤရၤပှၤလီၤ. ဘၣ်ဆၣ်တနံၤညါအံၤကစၢ်ယွၤန့ၣ် ကိးမုၢ်နံၤ တဲဒၣ်အဝဲဒၣ်ဟးလၢဟီၣ်ခိၣ်ဒီတဘ့ၣ်, ဒီးလူၤကွၢ်ဝဲဒၣ် ပဝဲသ့ၣ်တဖၣ်လၢမ့ၢ်ပှၤအသးလိၤဒီးအီၤမတၤလဲၣ်န့ၣ်လီၤ. လံာ်ဧ့ၤဘြံၤ 4 ဆၢဖိ 13, အဝဲဒၣ်အိၣ်ဒီးအတၢ်အၢၣ်လီၤကဒီးဒ်လဲၣ်န့ၣ် ဖဲပမ့ၢ်ကွၢ်ဒၣ်ဖဲလံာ်ဧ့ၤဘြံၤ 4:13 န့ၣ် တဲဝဲဒၣ်ဒ်လဲၣ်, ဒီးတၢ်လၢအဘၣ်တ့သး တအိၣ်တဒၢဘၣ်လၢအမဲာ်ညါနီတမံၤဘၣ် ဝံၤလံန့ၣ်, တနံၤညါအံၤ နအိၣ်တဒၢနသး လၢကစၢ်ယွၤအမဲာ်ညါတသ့ဘၣ်. အဃိန့ၣ် တနံၤညါအံၤ ယမၤလိန့ၢ်တၢ်မၤလိဖးဒိၣ်တခါလၢ မ့မ့ၢ်ပှၤကညီန့ၣ် ကလဲၤဆှၢလီၤနၤတုၤကါဂ့ၤသၢ ကလဲၤဆှၢလီၤနၤတုၤလၢ ခဲအံၤ 3 ဘီဖီခိၣ်သၢ, တၢ်ခဲအံၤန့ၣ် ပတီအူအါတက့ၢ်ဘၣ် dollar 3 ဘီ, ကလဲၤဆှၢနၤတုၤလၢ တၢ်လီၢ်လၢအဆှၢနၤသ့ဒီး ပကသ့ၣ်နီၣ်နၤလၢတၢ်ထုကဖၣ်လီၤ. ဘၣ်ဆၣ်ကစၢ်ခရံာ်န့ၣ် အဝဲဒၣ် ပျၢ်ဝဲအပျဲၢ်ဝံၤလံ, လဲၤထီၣ်လၢကစၢၢ်ဒီခိၣ်ဒီးဘါထုကဖၣ်ဝံၤလံ, ဘၣ်ဆၣ်အဝဲဒၣ်လၢတၢ်ထုကဖၣ်ပူၤန့ၣ် ထံၣ်ဝဲဒၣ်တၢ်မနုၤလဲၣ်. အပျဲၢ်အဘီၣ်သ့ၣ်တဖၣ် အကလံၤတလိၤဘၣ်, ခီဖျိကလံၤလပီဆူၣ်ဒီး တၢ်ခံဒံးဆၢကတီၢ်ဒၣ်လဲာ်န့ၣ် အဝဲဒၣ်လဲၤတၢ်လၢထံဖံးခိၣ်ဒ်လၢနကပၤန့ၣ်လီၤ. အဃိန့ၣ် တနံၤအံၤမ့ၢ်တၢ်သးခုဖးဒိၣ် လၢပဝဲကစၢ်အဖိမုၣ်ဖိခွါသ့ၣ်တဖၣ်, တနံၤအံၤပတၢ်ကီတၢ်ခဲကစၢ်ခရံာ်တထံၣ်တမ့ၢ်ဘၣ်. အဝဲဒၣ်အဲၣ်ဒိးပာ်ဖျါဝဲဒၣ် နလပီနကၢၢ်က့ၤအီၤတန့ၢ်ဘၣ်တမ့ၢ်, နလပီလၢနကၢၢ်အီၤတန့ၢ်ထံတခါအံၤန့ၣ် အဝဲဟးဝဲဒၣ်လၢအဖီခိၣ်လၢနကပၤ. အဃိန့ၣ် အအံၤမ့ၢ်တၢ်ဂ့ၢ်တခါ လၢယမၤန့ၢ် တၢ်ဂံၢ်တၢ်ဘါဒိၣ်နီၢ်မးန့ၣ်လီၤ. သးသမူကဆူၣ်မဆါ, တၢ်ဒုးတၢ်ယၤကဝါတရံးမဆါ, လၢထံဖံးခိၣ် အဝဲလဲၤတၢ်လၢပကပၤ, မုၢ်ကသရၣ်ဟံးသါဖးဝဲဒၣ် အကွာအဝေးန့ၣ် တမ့ၢ်ဒီး မမြင်နိုင်တဲ့အကွာအဝေး, မြင်နိုင်တဲ့အကွာအဝေး, တၢ်လၢနထံၣ်အီၤဖျါလီၤ, အဝဲလဲၤတၢ်ဒီးနၤလီၤ. တၢ်ဂ့ၢ်ခံထံၣ်တထံၣ် လၢပကကွၢ်လၢလံာ်စီဆှံအပူၤလၢ တနံၤအံၤပမၤလိတၢ်ဂံၢ်တၢ်ဘါလၢဟ့ၣ်ပှၤန့ၣ်, ဖဲနစုကတၢၢ် ခီၣ်ကတၢၢ် အဝဲတယံၤဒီးနၤဘၣ်. ဖဲနစုကတၢၢ်ခီၣ်ကတၢၢ်န့ၣ် အဝဲတယံၤဒီးနၤဘၣ်. တၢ်လၢပှၤကညီန့ၣ် ကျဲးစၢးဝဲဒၣ်သ့ကစီဒီး, ဘၣ်ဆၣ်တနံၤညါအံၤ တၢ်လၢနမၤတသ့ဘၣ် ကဟဲဝဲဒၣ် တဘျီမုၢ်တမ့ၢ်တဘျီလီၤ. ဖဲဒ်န့ၣ်အဆၢကတီၢ်န့ၣ် မတၤမး မ့ၢ်တထံၣ်လၢၤနၤန့ၣ် နသးမၤဒ်လဲၣ်. အခဲအံၤတၢ်ဆၢကတီၢ်န့ၣ်မ့ၢ်လၢ ပှၤကိးဂၤဒဲးမံဘၣ်အသးဆၢကတီၢ်, ဂီၤခီ 3 နၣ်ရံၣ်ဆိ မ့ၢ်တၢ်လၢမတၤမးလဲၣ်တထံၣ်နၤဒ်ဘၣ်. အဃိန့ၣ် အပျဲၢ်အဘီၣ်သ့ၣ်တဖၣ်လၢလီၤဘှါလံ, ပမ့ၢ်ကွၢ်လၢတကပၤန့ၣ် နသးကိးကလူဧါ ကိးသၢ, ပီၣ်လဲၣ်ပူၤဒ်နကိးနသးမတၤသးနၢ်ဟူလဲၣ်. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် ပှၤလၢအလဲၤတၢ်ဒီးနၤလၢအအိၣ်ဖျါဝဲဒၣ် ဘူးဘူးကတၢၢ်ဒီးနၤန့ၣ် မ်နသုတဆိကမိၣ်ကမၣ်အီၤတဂ့ၤ. ပကထံၣ်ဘၣ်ဝဲဒၣ် ကစၢ်ခရံာ် အဝဲဒၣ်ဆၢထၢၣ်ဝဲဒၣ်လၢအပျဲၢ်သ့ၣ်တဖၣ်အကပၤလီၤ. ဘၣ်ဆၣ် အပျဲၢ်သ့ၣ်တဖၣ် တဆိကမိၣ်လၢခရံာ်ဘၣ်. တနံၤညါအံၤမ့ၢ်တၢ်လီၤသးအုးအဒိၣ်ကတၢၢ်လီၤ. ခရံာ်အံၤပဆိကမိၣ်လၢတၢ်တဃၣ် တၢ်လီၤပျံၤကဟဲသီတခါသၢ, တဘၣ်ဆိကမိၣ်တၢ်တဃၣ်, ပကဆိကမိၣ်ဘၣ်ဖုးတၢ်တဃၣ်လၢခရံာ်မ့ၢ်ဝံၤတၢ်လၢာ်လီၤ. နဆိကမိၣ်ခရံာ်လၢတၢ်တဃၣ်အီၤန့ၣ် နံစးဒံး, ဘၣ်မနုၤလဲၣ်န့ၣ် အဝဲဒၣ်ကတဲဝဲဒၣ်နၤ, ယတမ့ၢ်တၢ်တဃၣ်ဘၣ်. ဘၣ်ဆၣ်တနံၤညါအံၤ လၢတၢ်ပျံၤတၢ်ဖုးနစုကတၢၢ်ခီၣ်ကတၢၢ်န့ၣ် နကလဲၤထံၣ်ဘၣ်တၢ်တဃၣ်လၢခရံာ်ဒ်ဝံၤလီၤ. အဃိန့ၣ် တနံၤညါအံၤ ယိၤဘး အဆၢဒိၣ် 9 အဆၢဖိ 8 န့ၣ် လံာ်စီဆှံ ကစၢ်အတၢ်အၢၣ်လီၤ လၢပဝဲသ့ၣ်တဖၣ်န့ၣ် စံးဝဲဒၣ်ဒ်လဲၣ်, အအံၤတမ့ၢ်လၢခရံာ်အစိၤဘၣ်, လၢလံာ်ယိၤဘးအစိၤန့ၣ်လီၤ. တဲဒၣ် သလၣ်ထီၣ်မူကပိာ်လိၤတဂၤဃီ, ဒီးခးဝဲလၢပီၣ်လဲၣ်အလပီအဖီခိၣ်, လၢစီၤယိၤဘးအဆၢကတီၢ်ဒၣ်လဲာ် သ့ၣ်ညါဝဲဒၣ်တၢ်ကီတၢ်ခဲဘၣ်ယၤလီၤ. ဘၣ်ဆၣ်ပီၣ်လဲၣ်လပီသ့ၣ်တဖၣ်အဖီခိၣ်န့ၣ် ကစၢ်ခရံာ်ခး ကစၢ်ယွၤခးတ့ၢ်တၢ်လံန့ၣ်လီၤ. အဃိန့ၣ် တနံၤညါအံၤ ပဘၣ်သ့ၣ်ညါက့ၤဝဲဒၣ် နအိၣ်လၢချံပူၤ လၢကဘီအဖီခိၣ်အခါန့ၣ် နတသ့ပာ်သူၣ်ပာ်သး, ဘၣ်ဆၣ်တနံၤညါအံၤတုၤလၢထံအိၣ်လၢချံပူၤ, ဒီးနအိၣ်လၢထံဖံးခိၣ်, တၢ်စူၢ်တၢ်နာ်ကဒံကဒါသ့န့ၣ်လီၤ. ဖဲန့ၣ်အပျဲၢ်အဘီၣ်သ့ၣ်တဖၣ်သးပ့ၤနီၣ်လံ, ကိၣ်ယဲၢ်ဖျၢၣ်ညၣ်ခံဘ့ၣ်လၢကစၢ်ခရံာ်မၤတၢ်လီၤလး အသးပ့ၤနီၣ်လံ, ကစၢ်ခရံာ်မၤတၢ်လီၤလးသ့ၣ်တဖၣ်သးပ့ၤနီၣ်ဘၣ်မနုၤလဲၣ်, ပျံၤတၢ်လံ. ယကလဲၤတၢ်ဒီးသုဒၣ်လဲာ်ဒ်န့ၣ်ဆံးဟါမၢ်လံ. ကစၢ်ခရံာ်ဂဲၤဆၢထၢၣ်လၢထံဖံးခိၣ်ဒီးလဲၤတၢ်ဒီး, တၢ်ဒ်န့ၣ်ဆံး နတထံၣ်မတၤအါမးလၢကဟဲမၤစၢၤနၤဘၣ်န့ၣ် နသးဒ့ဒီစ့ၢ်အလီၢ်တအိၣ်, ခရံာ်လၢအဂဲၤဆၢထၢၣ်န့ၣ် ဆိကမိၣ်ဝဲလၢတၢ်တဃၣ်ဒံး. အဃိန့ၣ် တနံၤညါအံၤ မ့ၢ်တၢ်တခါလၢလီၤကမၢကမၣ်ဒိၣ်မး လၢအပျဲၢ်အဘီၣ်သ့ၣ်တဖၣ် အိၣ်ထဲအပိာ်ခွါ မ့မ့ၢ်ဆၣ်တပၤနီတဂၤဘၣ်, အပိာ်မုၣ်တပၤနီတဂၤဘၣ်, ထဲအပိာ်ခွါလီၤ. ဘၣ်ဆၣ်တနံၤညါအံၤ ပှၤပိာ်ခွါတဂီၤအံၤ တုၤဘၣ်ကွၢ်ဆၢၣ်မဲာ်တၢ်ဒီး ဆိကမိၣ်ကစၢ်ခရံာ်လၢတၢ်တဃာ်န့ၣ်လီၤ. အဃိန့ၣ် တၢ်တဃာ်န့ၣ်တအိၣ်တမ့ၢ်ဘၣ်အိၣ်, ဘၣ်ဆၣ်ခရံာ်ဒ်တမ့ၢ်တၢ်တဃာ်ဘၣ်ဒီး နဘၣ်သ့ၣ်ညါအီၤန့ၣ်လီၤ. 2 မိၤၡ့ 33 အဆၢဖိ 22 န့ၣ်, ကစၢ်အၢၣ်လီၤတၢ်ဒီးအပှၤဂီၢ်မုၢ်သ့ၣ်တဖၣ် လၢလံာ်စီဆှံတတီၤအံၤန့ၣ် တဲဝဲဒၣ်ဒ်လဲၣ်, ဆၢကတီၢ်ဖဲန့ၣ် ဘၣ်လဲၤခီဖျိမဲာ်မုာ်ခိၣ် တၢ်ကီတၢ်ခဲလီၤ. ဘၣ်ဆၣ်ကစၢ်အကလုၢ်ကထါလၢအၢၣ်လီၤတၢ်ဒီး ပှၤဂီၢ်မုၢ်န့ၣ်တဲဒၣ်ဒ်လဲၣ်, ဒီးတၢ်မၤအသးလၢယလၤကပီၤလဲၤပူၤကွံာ်အဖၢမုၢ်ဒီး, ယကပာ်နၤလၢလၢၢ်အိၣ်ပူၤ, ဒီးယကကျၢၢ်ဘၢနၤလၢယစုတုၤယလဲၤပူၤကွံာ်လီၤ. တနံၤညါအံၤ တၢ်ကီတၢ်ခဲလၢအဘၣ်နၤ, မ့ၢ်ယၤ ယမူယဒါလၢယဆှၢနၤအဃိန့ၣ် ယကပာ်နၤလၢတၢ်ဂၢၢ်တၢ်ကျၢၤလီၤန့ၣ် အၢၣ်လီၤတၢ်ဒီးပှၤလၢလံာ် 2 မိၤၡ့အပူၤ ပှၤဂီၢ်မုၢ်တဖၣ်လဲၤတၢ်လၢမဲာ်မုာ်ခိၣ်ဆၢကတီၢ်အသိးန့ၣ်, တနံၤညါအံၤပှၤဂီၢ်မုၢ်သ့ၣ်တဖၣ် လၢအမ့ၢ်တနံၤညါအံၤပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် မ့ၢ်တၢ်တခါ လၢကစၢ်ယွၤ အဝဲဒၣ်အိၣ်ဒီးတၢ်အၢၣ်လီၤလၢကမၤစၢၤပှၤန့ၣ်လီၤ. အဃိန့ၣ် ဖဲပမ့ၢ်ကွၢ်ဝဲဒၣ်ဖဲ မၢ်ကူး 6:49, မၢ်ကူး 6:49 န့ၣ် ဖဲတဲဝဲဒၣ်ဒ်လဲၣ်န့ၣ် ပကကွၢ်ဝဲဒၣ်လၢတဲဝဲဒၣ်ဖဲန့ၣ်လီၤ. ဒီးတုၤအဝဲသ့ၣ်ထံၣ်ဘၣ်လၢအဟးလၢပီၣ်လဲၣ်အဖီခိၣ်ဒီး, ဆိကမိၣ်ဝဲလၢအမ့ၢ်ပှၤသဃာ်, ဒီးကဲကိးပသူထီၣ်လီၤ. တၢ်ပျံၤကဲထီၣ်သၢခါ, တၢ်တခါန့ၣ်ကလံၤတလိာ်ဘၣ်, လီၤဘှံးလံ တၢ်ဘှံးသးလံ. ခံခါတခါတထံၣ်ဘၣ်ဒံးမုၢ်တၢ်ကပီၤအဃိလီၤဘှံးလံ. အဝဲသ့ၣ်တဖၣ်တၢ်ပျံၤသီတခါန့ၣ် ထံၣ်ဝဲတၢ်တဃာ်အဃိန့ၣ်လီၤ. အဃိန့ၣ် တၢ်ပျံၤသ့ၣ်တဖၣ် ဒီကထၢထီၣ်သးတခါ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 န့ၣ် ကစၢ်ခရံာ်တဘၣ်အသးလၢနကပျံၤတၢ် တုၤဒၣ်လဲာ်လၢနအိၣ်တပျီၤလၢၤဘၣ်. ပှၤတနီၤနီၤတဲဒၣ် ယအိၣ်မူနာ်က့အခီပညီတအိၣ်လၢၤဘၣ်. အဃိန့ၣ် တနံၤညါအံၤ ကစၢ်ခရံာ်ပာ်လီၤနတၢ်အိၣ်မူန့ၣ် တနံၤညါအံၤတမ့ၢ်လၢအဝဲဒၣ်ကမၤပျံၤနၤဘၣ်. အဝဲလဲၤတၢ်ဒီးနၤခံလၢတၢ်မနုၤလဲၣ်. အဝဲဒၣ်တဲဒၣ် ပကထံၣ်ဝဲဒၣ် ဖဲအဝဲသ့ၣ်ထံၣ်ဝဲဒၣ်ကစၢ်ခရံာ်အခါန့ၣ် ကစၢ်ခရံာ်တဲအီၤဒ်လဲၣ်, မ့ၢ်ယၤလီၤ. ပျံၤတၢ်တဂ့ၤ. အဃိန့ၣ်တနံၤညါအံၤ လၢတၢ်အိၣ်သးအဆၢကတီၢ်ဒ်န့ၣ် ပသုတမ့ၢ်ပှၤသ့ၣ်တဖၣ် လၢအထံၣ်ကမၣ်ကစၢ်ယွၤလၢ အမ့ၢ်တၢ်တဃာ်တဂ့ၤ. စီၤပၤအဖိခွါအိၣ်တဂၤ, အဝဲအိၣ်ဒီးအထိၣ်တဘ့ၣ်, ကိးဒၣ်လၢလံာ်ကြီကြး သိၣ်လိဃာ်ဝဲကၠၢ်ကၠၢ်နးနး, စီၤပၤမ့ၢ်လဲၤတၢ်န့ၣ် ဒုၣ်ဒါမ့ၢ်အိၣ်န့ၣ် အဝဲကိးန့ၢ်ဝဲဒၣ်ဒီးဟ့ၣ်ဝဲဒၣ်တၢ်ပလီၢ်အီၤ, ဒုၣ်ဒါအိၣ်လံ. အဝဲယူၤဝဲလၢတၢ်ဖီခိၣ် အစီၤပၤန့ၣ် အဝဲဒၣ်ဒီးကသံၣ်လၢတၢ်ပျၢ်, အဝဲမ့ၢ်ဟ့ၣ်တၢ်ကလုၢ်တခါတခါစ့ၢ် စီၤပၤသ့ၣ်ညါလံ, တၢ်တခါအံၤ ပတၢ်ကီတၢ်ခဲအိၣ်လံ. တနံၤနံၤစီၤပၤဖိခွါန့ၣ် ဟးကမၣ်ကျဲ တၢ်ဘှံးသး တၢ်မိၣ်အိၣ်တချုးနၤသးထံအီၤ, ဒီးအဝဲဒၣ်ဟးလူၤဃုဝဲဒၣ်ထံ, လၢခံနၢ်ဟူဝဲဒၣ်ယံာ်တကိၢ်တခါ ဟဲလီၤဝဲဒၣ်လၢထံကျိဖိတခါ အဝဲဒၣ်လဲၤ, ထံၣ်ထံသးခုဒိၣ်မး, ကနၣ်က့ၤထိၣ်ဟ့ၣ်အီၤတၢ်ပလီၢ်တကဲလၢၤ, တုၤလၢပှၤကညီ နသးဝံၤနီၢ်ကီၢ် နကနၣ်တၢ်မနုၤမးတကဲလၢၤ. ဖဲဘျီန့ၣ် အဝဲဒၣ်ဟံးထီၣ်ဒၣ် လဲၤဒီလီၤဝဲဒၣ်စုလၢထံမိၢ်ဘိဖိတခါ လၢအဝဲဒၣ်ကိးထံဒီလီၤသးကအိၣ်န့ၣ် ထိၣ်တဘ့ၣ်ကိးလၢတၢ်ဖီခိၣ်ကြး, အဝဲတဆိၣ်ဂ့ၤအစု ထိၣ်တဘ့ၣ်အိၣ်လၢတၢ်ဖီယူၤလီၤပသ့ၣ်ဒီးထိဝဲဒၣ်အစု ထံလီၤလဲာ် အဘျီ အဝဲသးဒူၣ်, လၢခံထးမၤသီတဘျီ, သးကအိၣ်ဝဲဒၣ် ထိၣ်တဘ့ၣ်အိၣ်လၢတၢ်ဖီခိၣ်ထိလီၤ, မၤလီၤတဲာ်ထံ, တၢ်အၢတခါထီၣ် တၢ်မိၣ်အိၣ်သးထံဒီး နတသ့ၣ်ညါဘၣ် နကကျဲးစၢးမၤလီၤတဲာ်ယထံဘၣ်မနုၤ, ဟံးထီၣ်ဒၣ်ချံးတဘ့ၣ်ခးသံ, ဖဲန့ၣ်အဝဲခးသံဝဲဒၣ် အလံာ်ကြီကြးတဘ့ၣ်မးသ့ၣ်နီၣ်ဒီး ခံဘျီညါ တၢ်ခါအံၤတၢ်ဂံၢ်တၢ်ခၢၣ်မ့ၢ်တအိၣ်ဒီး ယထိၣ်တမၤဒံးဘၣ်. ဖဲန့ၣ်အဝဲတအိၣ်လၢၤထံဘၣ်ကီသး, လဲၤထီၣ်ဝဲဆူတၢ်ဖီခိၣ်တစဲး, လၢထံယွၤလီၤအလီၢ်အထးခီန့ၣ်, ဘၣ်မနုၤဃိထိၣ်တဘ့ၣ်ထိအီၤလဲၣ်န့ၣ် ဂုၢ်ဖးဒိၣ်တဘိသံအခိၣ်သးဃံန့ၣ် လဲၤစဲးလီၤအသး, လိၤလိၤလၢထံမိၢ်ဘိတခါအံၤလီၤ, မ့ၢ်အိၣ်ဒုးသံလီၤ. အဂ့ၢ်ဒ်လဲၣ် ဂုၢ်အစုၣ်ပာ်ဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤတဘျီဘျီ တၢ်မၤသးဒ်ပဝဲသ့ၣ်တဖၣ် တၢ်မိၣ်ခးသံသးတုၤလၢကစၢ်ခရံာ်တဲဘၣ်, တၢ်မၤသးဒ်တဘၣ်မၤတဂ့ၤ, တမ့ၢ်ဘၣ်တၢ်မိၣ်အိၣ်သးထံ, တဘၣ်မၤတဂ့ၤ, တၢ်လံတၢ်ပှၤလဲၤတၢ်ဒီးခရံာ်, ဆိကမိၣ်လၢတၢ်တဃာ်လီၤ. အဃိတနံၤအံၤဝဲပတၢ်အိၣ်မူပူၤစ့ၢ်ကီး နဆိကမိၣ်ခရံာ်လၢတၢ်တဃာ်ပှဲၤဘျီလံလဲၣ်, တဘျီဘျီနလဲၤတၢ်တဆိကမိၣ်ခရံာ်လၢတၢ်တဃၣ်ဒီးတၢ်မိၣ်မၤသံနသးအိၣ်အဘျီတဖၣ်ဘျီလံ ဘၣ်ဆၣ်မၤတဂ့ၤ. အဝဲဒၣ်လဲၤတၢ်ဒီးနၤလၢထံဖံးခိၣ်ခဲအံၤန့ၣ် တလဲၤတၢ်ဒီးနၤယံာ်ယံာ်ဘၣ် မတၤမးတလဲၤတၢ်ဘၣ်ဒ်န့ၣ်အချိန် ပှၤလဲၤတၢ်ဒီးနၤကအိၣ်ဒၣ်ခရံာ်တဂၤ လၢအဝဲဒၣ် ဖဲနစုကတၢၢ်ခီၣ်ကတၢၢ်န့ၣ်လီၤ. တၢ်ဂ့ၢ်သၢခါတခါဒီးအကတၢၢ်တခါ အဝဲအိၣ်ဒီးနၤ လၢကမၤမုာ်နတၢ်လဲၤဆူညါလီၤ. တနံၤညါအံၤ ပဝဲပှၤကညီန့ၣ် တၢ်လၢတၢ်အိၣ်မူန့ၣ် မ့ၢ်တၢ်လဲၤခီဖျိတခါလီၤ. တုၤနခီဖျိဝံၤဒီးကဲထီၣ်တၢ်အုၣ်သး, ဘၣ်ဆၣ်တုၤနတချုးလဲၤဒံးတခါအံၤဒုး အအံၤနဘၣ်လဲၤခီဖျိတၢ်န့ၣ် ကီဝဲဒၣ်ဒိၣ်မးန့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ်ဖဲမၤကူးအဆၢဒိၣ် 6 ဆၢဖိ 50 န့ၣ် ပှၤခဲလၢာ်ထံၣ်အီၤဒီးအသူၣ်ကိၢ်သးဂီၤ, ပှၤလၢအသူၣ်တကိၢ်သးတဂီၤတအိၣ်နီတဂၤလၢၤဖံး လၢချံတဘ့ၣ်အပူၤန့ၣ်, ပှၤသူၣ်ကိၢ်သးဂီၤကိးဂၤဒဲးလီၤ. အဃိတနံၤအံၤ ပှၤကညီလၢအတၢ်ကိၢ်တၢ်ဂီၤတအိၣ်တအိၣ်နီတဂၤဘၣ်. လၢချံတဘ့ၣ်အပူၤန့ၣ် ပှၤလၢအသူၣ်ကိၢ်သးဂီၤ တအိၣ်တအိၣ်နီတဂၤလၢၤဘၣ်. အဃိန့ၣ် ပှၤခဲလၢာ်အသူၣ်ကိၢ်သးဂီၤ, လၢတၢ်သူၣ်ကိၢ်သးဂီၤအပူၤန့ၣ် ကစၢ်ခရံာ်တဲဝဲဒၣ်အပျဲၢ်အဘီၣ်သ့ၣ်တဖၣ် ပာ်သုသးခူတလ့ၢ်တက့ၢ်. တနံၤညါအံၤ ပှၤဂီၢ်မုၢ်အတၢ်အိၣ်မူ ဒီးကစၢ်ခရံာ်အတၢ်ကတိၤ တလီၤပလိာ်ထီၣ်အသးလၢၤဘၣ်. ပာ်သုသးခူတလ့ၢ်တက့ၢ်. ဘၣ်မနုၤအဃိ လၢကစၢ်ခရံာ်ဘၣ်တဲဝဲဒၣ်တၢ်အံၤလဲၣ်. ပျံၤတၢ်တဂ့ၤ, မ့ၢ်ယၤလီၤ. အဃိတနံၤညါအံၤ ပဝဲကစၢ်ဖိမုၣ်ဖိခွါသ့ၣ်တဖၣ် ကစၢ်ယွၤကတိၤတၢ်ဒီးပဝဲသ့ၣ်တဖၣ် တနံၤညါအံၤ လပီဒံးကဆူၣ်လီၤ. ကျဲစ့ၢ်ကီး တအိးထီၣ်ဒံးဘၣ်. ဒ်န့ၣ်အသိးတၢ်ကီတၢ်ခဲအိၣ်ဝဲဒၣ် ပှၤသရံးပှၤလီၤ. ဘၣ်ဆၣ်ကစၢ်ခရံာ် အဝဲဒၣ်ဆၢထၢၣ်လၢနကပၤန့ၣ် တဲဒၣ်နၤ, ပာ်သုသးခူတလ့ၢ်တက့ၢ်. အဝဲအဲၣ်ဒိးတဲဒၣ်တၢ်မနုၤလဲၣ်, မ့မ့ၢ်လၢနဂံၢ်နဘါ, မ့မ့ၢ်လၢနတၢ်ထံၣ်, မ့မ့ၢ်လၢနတၢ်ကျဲးစၢးအဃိ ခူတလ့ၢ်တဲ ခူတဒိလီၤတမ့ၢ်ကန့ၢ်. သရၣ်ဒိၣ်အဟ့တဲဝဲဒၣ်, သရၣ်ပှၤတဲခူတလ့ၢ်န့ၣ် အိ ခူအလ့ၣ်မံ ခူမ့မ့ၢ်ဒီလ့ၣ်န့ၣ် တလီတၢ်တဲာ်အါန့ၣ် တဲရှဲရှဲပူၤလီၤ. အခီပညီန့ၣ် အဲၣ်ဒိးတဲဝဲဒၣ် ခူမ့ၢ်တၢ်ခူတဖျၢၣ်တဖျၢၣ် နတလီတၢ်န့ၢ်အါယံၤန့ၣ် ခူဒီတလ့ၢ်ဘျီ ကျီဖဲတၢ်မုၢ်ကျီနသး အမၤအီၤတဲလိာ်အနီၢ်ဒ် ပာ်သးခူလ့ၢ်, တမ့ၢ်လၢနဂံၢ်နဘါဘၣ်ဖိဧၢ, လၢနဂံၢ်နဘါန့ၣ် မုၢ်လဲၤတဝါဒံးဘၣ်, ကလံၤလဲၤတလိၤဘၣ်, အဒိၣ်ကတၢၢ်နဆိကမိၣ်ယၤလၢတၢ်တဃၣ်အနးကတၢၢ်လီၤ. အဃိန့ၣ် ပာ်သုသးခူလ့ၢ်ဒီးတဲဒၣ်မနုၤလဲၣ်, ပာ်က့ၤနသးလၢယကဟ့ၣ်နၤ တၢ်ဂံၢ်တၢ်ဘါလၢယပူၤ, မ့မ့ၢ်လၢနပူၤဒုတဖျ့ၣ်နၤလၢၤ, မ့မ့ၢ်လၢယပူၤဒု ပာ်နသးခူတလ့ၢ်မ့ၢ်ယၤလီၤ. အဃိန့ၣ် တယဲတဘၣ်မ့ၢ်မတၤမးဘၣ်, တဘၣ်မ့ၢ်မတၤမး ကဘၣ်မ့ၢ်ဒၣ်လၢခရံာ်အပူၤမး နပာ်နသးခူတလ့ၢ်သ့ဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် ပလိၣ်ဝဲဒၣ် ပကွၢ်ကွၢ်ကီၢ်ပယီၤစးလါဘျီန့ၣ် ပဝဲနာ်က့ပလီၤဂာ်လၢစးလါ, တၢ်လၢယဲန့ၣ် စးကါမံကတၢၢ်မးဟဲတုၤလီၤ. အန့ၣ်ပှၤမ့ၢ်သံသံ ပှၤမ့ၢ်တသံဒီးတၢ်မနုၤလဲၣ် က့ၤဖီၣ်ပှၤလီၤ. ဘၣ်ဆၣ်ကစၢ်ခရံာ်န့ၣ် အဝဲဒၣ်တဟဲဝဲဒၣ်လၢစးလါကတၢၢ်မးဘၣ်. မ့မ့ၢ်တခီ အဝဲဒၣ်လဲၤတၢ်ဒီးနၤ စးထီၣ်လၢအထံၣ်နတၢ်ကီတၢ်ခဲလီၤ. အဝဲဒၣ်လဲၤတၢ်ဒီးနၤလီၤ. အဃိန့ၣ် တနံၤညါအံၤန့ၣ် ယ့ၣ်ၡူးတဲအီၤ ပာ်နသးခူတလ့ၢ်န့ၣ် တမ့ၢ်လၢနကလဲၤတၢ်လၢနဂံၢ်နဘါလၢၤဘၣ်. အဃိန့ၣ် တနံၤအံၤတၢ်ရ့ဒိၣ်ကတၢၢ်တခါ အဝဲဒၣ်ခါနုာ်ဝဲဒၣ်လၢချံ ပကမ့ၢ်ကွၢ်ဒၣ်ဖဲတဲဝဲဒၣ်ဒ်လဲၣ်. ဒီးအဝဲဒၣ်ကတိၤတၢ်ဒီးတကီၢ်ခါဒီးစံးဘၣ်အီၤ, ပာ်သုသးခူတလ့ၢ်တက့ၢ်, မ့ၢ်ယၤလီၤ, ပျံၤတၢ်တဂ့ၤ. ဒီးလဲၤထီၣ်ဆူအအိၣ်လၢကဘီပူၤ, အရေးကြီးတယ်. တနံၤညါအဆိၣ်လီၤ. တၢ်ရ့ဒိၣ်ကတၢၢ်လၢတနံၤညါအံၤ နလပီလၢအဂံၢ်ဂူာ်ပံာ်ပူၤအံၤန့ၣ်, တၢ်ပျံၤတၢ်ဖုးလၢအအိၣ်ဒီးနၤအံၤန့ၣ်, တနံၤညါအံၤ ပျဲကစၢ်ခရံာ်အယီၢ်လီၤနကဘီအပူၤတက့ၢ်. ပျဲကစၢ်ခရံာ်ယီၢ်လီၤတနံၤညါအံၤ နသးလၢနကလဲၤတၢ်န့ၣ်တက့ၢ်. တဲဝဲဒၣ်အယီၢ်လီၤဝဲဒၣ်ကဘီပူၤဘျီန့ၣ်, တုၤကစၢ်ခရံာ်အိၣ်လၢကဘီပူၤလံ လၢနအိၣ်အလီၢ်န့ၣ်, မုၢ်ကအိၣ်လၢထံဖံးခိၣ်ခါ နကဘီဝးဒံး, တုၤအယီၢ်လီၤနကဘီလၢအဝ့ၢ်ဝးတဘ့ၣ်န့ၣ်တဲလဲၣ်, ဒီးကလံၤတုၢ်ဝဲလီၤ. ကလံၤကတုၢ်ဒၣ်လၢကစၢ်ခရံာ်ယီၢ်လီၤနကဘီန့ၣ်လီၤ. အဃိန့ၣ် ပျဲကစၢ်ခရံာ်ယီၢ်နကဘီဆိဆိ, မ့တမ့ၢ် မုၢ်တဝါဒံးဘၣ်. အဃိန့ၣ် တနံၤညါအံၤ မးသဲ 9:22 စ့ၢ်ကီး, ဖဲအဝဲဒၣ်ဂဲၤဆၢထၢၣ်ဒီးဒူကလံၤန့ၣ်, ကလံၤဒီး လပီသ့ၣ်တဖၣ်ဂၢၢ်ဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ကစၢ်ခရံာ် အဝဲဒၣ်အိၣ်ဒီးတၢ်အၢၣ်လီၤလီၤတံၢ်လီၤဆဲး, ဖဲပမ့ၢ်ကွၢ်ဝဲဒၣ် ယိၤဟၣ် 6:21 န့ၣ် လံာ်စီဆှံတဲဝဲဒၣ်ပဝဲသ့ၣ်တဖၣ်ဒ်လဲၣ်. ဖဲ 6:21 န့ၣ် ပကထံၣ်ဘၣ်ဝဲဒၣ် လံာ်စီဆှံလၢအၢၣ်လီၤတၢ်ဒီး ပဝဲသ့ၣ်တဖၣ်န့ၣ် တဲဝဲဒၣ်ဒ်အံၤ, မၤသးဒ်န့ၣ်ဒီး အသူၣ်ခုအသးခုဒီး တူၢ်လိာ်အီၤလၢကဘီပူၤလီၤ. တနံၤညါအံၤ ဟ့ၣ် ပျီသုမဲာ်တစဲးနၤ သုမၤလိဘၣ်ကစၢ်အဂ့ၢ်လီၤတံၢ်လီၤဆဲးလံဒီး သးခု နံၤကမှံထီၣ်က့ၤ လၢအပျဲၢ်အဘီၣ်သ့ၣ်တဖၣ် ဖဲခရံာ်နုာ်လီၤက့ၤလၢအဝဲသ့ၣ်အချံပူၤန့ၣ် နံၤကမှံထီၣ်လီၤ. အဃိတနံၤညါအံၤ ပာ်သုမဲာ်ဒ်တဂ့ၤ, ပာ်သုမဲာ်အုၣ်အုၣ်တဂ့ၤ, ပာ်သုမဲာ်နံၤကမှံလၢတၢ်မနုၤလဲၣ်, ခရံာ်ဟဲနုာ်တုၤလၢပကဘီပူၤလံကွၢ်, ကဘၣ်မ့ၢ်ဒၣ်ဒ်န့ၣ်, ဒီးအဝဲသ့ၣ်ပာ်အသးခူတလ့ၢ် ခီဖျိလၢ ခရံာ်ဟဲတုၤလၢအကဘီပူၤန့ၣ်လီၤ. ကစၢ်ခရံာ် ကစၢ်ယွၤလၢပဘါအီၤန့ၣ် အမံၤအိၣ်ဒၣ်သၢခါ, အိၣ်မံၤ, တၢ်လၢအိၣ်မံၤ, တမ့ၢ်အၣ်မံၤဘၣ်နီၤ, ကမၤဒီးအၣ်မံၤ ကပကတိၤတၢ်တပံာ်ကဲ, အိၣ်မံၤ, တၢ်လၢကစၢ်ယွၤအမံၤန့ၣ်မ့ၢ်ဒၣ် omniscient, omnipresent, omnipotence, တၢ်လၢကစၢ်အမံၤန့ၣ်အိၣ်ဝဲဒၣ်သၢကလုာ် တၢတခါ, တၢ်လၢအိၣ်မံၤန့ၣ် မ့ၢ်ဝဲဒၣ်တၢ်ခဲလၢာ်, all, မ့ၢ်ဝဲဒၣ် omniscient န့ၣ်မ့ၢ်ဒၣ် ယွၤနကစၢ်သ့ၣ်ညါတၢ်ခဲလၢာ်လီၤ. God's all know, သ့ၣ်ညါတၢ်ခဲလၢာ်လီၤ. ခံခါတခါ omnipresent, အဝဲဒၣ်ထီဘိအိၣ်ဝဲဒီးနၤလီၤ. သၢခါတခါ omnipotent, အဝဲဒၣ်အိၣ်ဒီးတၢ်စိတၢ်ကမီၤခဲလၢာ်လၢတၢ်ခဲလၢာ်အဖီခိၣ်လီၤ. အဃိန့ၣ် ပဝဲလၢအပျံၤတၢ်အိၣ်ဒီးတၢ်ကွၢ်ဆၢၣ်မဲာ်လၢသးသမူကျဲတလိၤမုၢ်တဝါဒံးဘၣ်, ဒီးတၢ်ကီတၢ်ခဲဆၢကတီၢ်လၢပှၤကညီမၤစၢၤနၤတသ့န့ၣ် ယ့ၣ်ၡူးလဲၤတၢ်ဒီးနၤဘူးဘူးလၢထံဖံးခိၣ်လၢ အဝဲဒၣ်ကယီၢ်လီၤဒီးမၤဂၢၢ်က့ၤနချံလၢတၢ်လဲၤဆူညါန့ၣ်လီၤ. အဃိန့ၣ် ဖဲကလံၤတလိၤဘၣ်အဆၢကတီၢ်န့ၣ် အဝဲလဲၤဒီးပှၤလၢထံဖံးခိၣ်လီၤ. ဖဲနစုကတၢၢ်ခီၣ်ကတၢၢ် အဝဲတယံာ်ဒီးနၤဘၣ်လီၤ. အဝဲအိၣ်ဒီးနၤလၢကမၤမုာ်နတၢ်လဲၤဆူညါလီၤ. န့ၣ်မ့ၢ်တနံၤအံၤလံာ်ယိၤဟၣ်အဆၢဒိၣ် 6 အဆၢဖိ 16 တုၤလၢ 21 သိၣ်လိယၤ, ဒီးယနာ်စ့ၢ်ကီး လၢကသိၣ်လိပဝဲသ့ၣ်တဖၣ် လၢတၢ်လဲၤကျဲအံၤ ကစၢ်တၢ်အၢၣ်လီၤတၢ်ဒီးပှၤမ့ၢ်ယၤလီၤ. ပှၤလၢအလဲၤတၢ်ဒီးသုပျံၤတၢ်တဂ့ၤ. တၢ်ဘျုးဒိၣ်မး, မ်ယွၤဆိၣ်ဂ့ၤက့ၤ ယွၤပှၤမုၣ်ကိးဒံနီၢ်ဂၤဒဲး ထူထူတီတီ ခီဖျိလၢကစၢ်အကလုၢ်ကထါအံၤအဃိတက့ၢ်.